လံ, ယဖိခွါတဲဝဲ, တၢ်ဘျုး, တၢ်မၤဃ့ဒီး တၢ်မၤနမၤဘၣ်, ဘၣ်ကွၢ်, ဘၣ်ကွၢ်ယၤဝဲဒၣ်, ကစီၣ်ယၤ ကမၤသးဒ်လဲၣ်, ဖီကၠီၣ်, ဖီတမၤတမၤဘၣ်ဒီး, နဘၣ်မံၤမံၤဧါ, ပကွၢ်စၢ်ကွၢ်, အီၣ်ဂၤဟဲထီၣ်လၢ F1, F1 ဒ်, အဝဲဟးဂီၤလံန့ၣ်, ဟးဂီၤလံ, အဝဲန့ၣ်ပမၤဘၣ်ဘီတခါခါလၢ, OK အဝဲ, ဟးဂီၤပကွၢ်မၤယလဲၣ်န့ၣ်, ဘ့ၣ်လီၤကွၢ်စၢ်ကွၢ်, တနံၤဘၣ် တန့ၣ်, ပဘၣ်ဖျိဆိ power နီၤ, မ့ၣ်အူန့ၣ်ပဘၣ်ထုးဆိ, ကကဒါကလဲာ်ကွၢ်, ဒါလဲာ်ဝဲညီဝဲလၢ, ဖျိ power ဆိ safety first, အဃိသတးန့ၣ်, အဝဲလၢအလီၢ်ခံလီၤဒီး, အမိၢ်လံၤအိၣ်ခံဖျၢၣ်, လၢ, အမိၢ်လံၤအိၣ်ဖဲခံခါန့ၣ်, ဖဲဝဲတဖျၢၣ်ဖဲတဖျၢၣ်နီၤ, ပဒုးလၢဆိဝဲတဖျၢၣ်လီၤ, ဝဲအိၣ်ခံဖျၢၣ်လီၢ်ခံန့ၣ်, OK, အဝဲတဘၣ်မ့ၢ် control ကဟးဂီၤ, ဖိသၣ်ပျံၤသ့ၣ်တဖၣ်အိၣ်ဝဲဒၣ် ဘျုးဘိ ဘၣ်တူၢ်လိာ်ခါလီၤ, ပှၤလၢအဝဲတူၢ်လိာ်မ့ၢ်တနံၤဘၣ်ဒိၣ်ဃာ်တၢ်ဂီၤ, ဒ်သိးကသ့ၣ်နီၣ်ဝဲဖျိဆိဖဲတခါ, ဘၣ်ထုးဆိဝဲဒၣ်, ဘၣ်ပာ်ဝဲဒၣ်ခါအံၤ, မ့ၢ်ဝဲဒၣ် control, လိၤ, အပျံၤတဘိဟဲလီၤတံၢ်တၢ်ဘၣ်ကွၢ်, ဟဲလီၤဝဲဒၣ် computer, အဝဲအူတဖျၢၣ်ဒံး, ဟဲလီၤထံလီၤဝဲအူတဖျၢၣ်, ဘ့ၣ်လီၤဝဲ, ဘ့ၣ်လီၤက့ၤအီၤ, လီၤ, ထုးအီၤသးခဲ, ဘ့ၣ်ထုးအီၤန့ၣ်လံနၤ, ဝဲ, တၢ်ဖျၢၣ်ဝဲအံၤ, ဝဲအူတဖျၢၣ်ဒုး, ဖျၢၣ်ကကျီအီၣ်ပပာ်ဖဲသ့, ဝဲန့ၣ်ဝဲအံၤ, ခဲပပာ်ဘ့ၣ်လီၤဝဲဒၣ်တခါအံၤ, ဘ့ၣ်လီၤတခါဘၣ်တခါ, အမ့ၢ်အိၣ်ဒၣ်, အချဲးဖိဖဲတဘ့ၣ် ဘၣ်ဖီၣ်ကယီယီကကၢ်န့ၣ်ကွၢ်, တုၤလီၤ, ဟဲ OK, ခါ, မုၢ်လီၤန့ၣ်, ဖဲ, အဝဲလီၤဘ့ၣ်ဝဲစၢၤလံ အဘီဘီဖိခါန့ၣ် ကအိၣ်ဖဲဖဲ, ဖဲခါနီၤ, ဖဲလီၤနီၤ, အဘီဖိခါန့ၣ်, ဖဲန့ၣ်အိၣ်ဒီးအချဲးခံဘိ, ခါ, မၤဒ်, ဆိလၢခါမ့ၢ်, တခါ, တခါလီၤ. ဃ့တဘိ, ဘၣ်ဆၣ်ဘၣ်ထုးလီၤ, ဘၣ်တ့ၢ်ကဲး, လံ, ကဲ, အဝဲတၢ်ကမၣ်န့ၣ် မတၤမလဲၣ် ပကကွၢ်, တၢ်, ပကအီၣ်ထီၣ်, ပကွၢ်စၢ်မ့ၢ်ဘၣ်မတၤလဲၣ်, ဘၣ်မနုၤအီၤ တၢ်ဖိတၢ်လံၤသ့ၣ်တဖၣ်အံၤ, ကဘၣ်ဟးဂီၤတခါခါ မ့ၢ်ဟးဂီၤန့ၣ်, အဝဲတမၤတမၤလၢၤအဃိသတး, ဘၣ်ဟးဂီၤတခါခါ, ပကကွၢ်စၢ်ကီး မ့ၢ်ဘၣ်မတၤလဲၣ်နီၤ. လီၤတဲာ်, ခွဲးအိၣ်ဒၣ်တၢ်ဘျး, တၢ်ဘျးပတ့ဖိတဖၣ်, အံၤ, ကဘျးစၢ်, မ့ၢ်အဘၣ်တၢ်မလဲၣ်နီၤ ဟးဂီၤ, ပကထံၣ်ဘၣ်လၢအဝဲတၢ်ကမၣ်န့ၣ်, မ့ၢ်အီၣ်ဝဲဒၣ်တခါ ခံခါ သၢခါဖဲဘျီဒီး, ခလိာ်ဖိ computer ကဟးဂီၤ, နကွၢ်မ့ၢ်အီၣ်ညါအံၤ, အဝဲသ့ၣ်ဖးဝဲနီၤ, ထီၣ်သူလၢပျီ, အဃိသတးန့ၣ် ဟးဂီၤလံဝဲအံၤဒုး, ဟးဂီၤလံအဃိသတးန့ၣ်နီၤ, ပက order လီၤအသီတခါဒုးဟဲတုၤလံနီၤ, ပကစၢ်ကွၢ်ထီထီၣ်ကွၢ်ယါလၢအသီတခါလီၤနီၤ, တခါဒုးဟးဂီၤလံပကကၠိဝံၤလီၤ ပာ်လၢန့ၣ်, ကဲ, အသီတခါ ဟဲတုၤလံနီၤ order, ဟဲ, အသီ 10 ညါ, အသီ 10 မးဟဲတုၤလီၤ. မ့ၢ်အသီတခါ, အသီတခါန့ၣ် ပမ့ၢ်ကွၢ်အီၤန့ၣ်, အကွၢ်သ့လီၤမး, မ့ၢ်ကွၢ်လၢအကိပူၤန့ၣ်, အကွၢ်စၢ် အဝဲကဘၣ်ဂ့ၤ, အဝဲမ့ၢ်တဂ့ၤဘၣ်က့ၤဆှၢကဒါက့ၤ မၤပ့ၢ်ဝဲ ကွၢ်အသီတခါမၤသးဒ်လဲၣ်, ကဲအသီတခါန့ၣ် ကဖျါဝဲဒၣ်ကဆှဲကဆှီ, မ့ၣ်အူတအီၣ်ဝဲအဂ့ၤလီၤအံၤ, နလၢအခွါသ့ၣ်, ကဲ, သူလီၤက့ၤလၢလီၤ, ကျဲ, ဝံၤလံ, ဘၣ်ပကကးဘၢက့ၤအခိၣ်, ဖဲန့ၣ်, ဝံၤဘျီန့ၣ် ပကစးထီၣ်ထီလီၤနီၤ, ပထီဆိတခါဘၣ်တခါ, ကဲ, ပကထီဆိဝဲအံၤ, တခါအံၤဆိ, ဘၣ်ဘၣ်, တဝဲတဘၣ်ဘၣ်တဝဲဒၣ်, အဝဲ, ပကဘၣ်အိၣ်ဝဲ, ဒ်အံၤ ဘၣ်, ဘၣ်နီၤ, ဝဲတဘၣ်ဘၣ် ဝဲတလဲၤဝဲနုာ်ဘၣ်, အဝဲခီပညီန့ၣ် ဝဲတဘၣ်ဘၣ်, တဘၣ်ဘၣ်, န့ၣ်, ပှၤမၤသံလၢအဘၣ်လီၤ ဝဲမ့ၢ်ဘၣ်ဝဲတလဲၤဝဲနုာ်ဘၣ်, အဃိသတးန့ၣ် ကဲ, ပကစးထီၣ်ထီလီၤနီၤ, ထီဝဲကဲကဲအံၤန့ၣ်, ဘၣ်န့ၣ်လံ, တခါ, န့ၣ်လံနီၤ ဝဲတခါနီၤ, န့ၣ်, လီၤတခါန့ၣ်ကအိၣ်ဖဲအံၤနီၤ, ခံခါတခါ, ကဲဘိလံညါ, တခါတရူးနီတမံၤဘၣ်, နီတမံၤအဃိသတးန့ၣ် ပကထီထီၣ်က့ၤလၢအ box ဖးဒိၣ်လၢခါ, တၢ်တဘိန့ၣ် ကဝၤနုာ်လီၤဖဲဖဲတၢ်သူသူခိၣ်ခါအံၤလၢအလီၢ်လီၢ်, အဃိသတးန့ၣ် ပမၤထူအလိၤလိၤမ့ၢ်လိၤအဝဲကၢ်န့ၣ်ပှၤညီ, န့ၣ်လီၤကျဲလံန့ၣ်, အဝဲန့ၣ်တခါန့ၣ်ကအိၣ်ဖဲအံၤ, ပထီၣ်န့ၣ်လီၤ, ကဒါက့ၤဖဲန့ၣ် န့ၣ်လံ, ခါ, မ့ၢ်တခါန့ၣ်က, အကဘၣ်ဖျိးဆိတခါဝဲ, တခါဝဲဒိၣ်အဃိသတးန့ၣ် အဝဲအိၣ်ဒၣ်ချဲးခံဖိအဃိသတးန့ၣ်, ပှၤစံၣ်တစဲးဖိ ဘျီဒုး ပှၤဆီၣ်နုာ်လီၤအီၤ, န့ၣ်လံ, တခါ, ဝံၤဘျီန့ၣ် ပဆီၣ်နုာ်လီၤက့ၤအီၤဖဲန့ၣ် န့ၣ်လံ, ခံခါ မ့ၢ်ဘၣ်န့ၣ် ပဘၣ်ကျဲဘၣ်ဂၤအပျံၤတခါ, ဒ်သိးပကျဲမ့ၢ်ဘၣ်, မ့ၢ်ဘၣ်ဝဲဒၣ်တဝီတၢ်ဒီးနီၤ, အိၣ်ဒၣ်ချဲးဖိကျဲဘၣ်ဝဲနုာ်လီၤက့ၤလၢကိာ်ပူၤခဲလၢာ်, ပကမၤတၢ်ဘၣ် အဝဲဘၣ်ဂုာ်, ဟီၣ်ဂုာ်ဒီးအဃိသတးန့ၣ်, ပဘၣ်စၢၤဖဲန့ၣ် န့ၣ်, ကဲဂ့ၤလံ, ပကပှ့ၤလီၤက့ၤဝဲအူနီၤ, အူတဖျၢၣ်, တဖျၢၣ်, ပဘၣ်ပာ်က့ၤအပျံၤ လၢလီၢ်ကျဲမ့ၢ်ဘၣ်, ဘၣ်ဂ့ၤဂ့ၤ ပျံၤသ့ၣ်တဖၣ်, information တၢ်ဂ့ၢ်တၢ်ကျိၤတခါ, မ့ၢ်ဘျီန့ၣ် အဝဲပဟဲက့ၤကၠီၤ cover, ဝံၤလံနီၤ, cover, ဝံၤန့ၣ် ပကဘၣ်မၤက့ၤဝဲဒၣ်ခီလီၤဝဲသ့ၣ်တဖၣ်, ဒီးဝဲခံဖျၢၣ် ပကဘၣ်မၤက့ၤလၢလီၢ်လီၢ်တၢ်ဆဲး ပဘၣ်ဝဲက့ၤဝဲ, ယသုလီၤတဲာ်တညီတဂ့ၤ, မ့ၢ်ဝဲန့ၣ် ပကဘၣ်ဖျီၣ်နုာ်က့ၤ ပကဖျီၣ်နုာ်က့ၤ အချၢတဘိအံၤလၢလီၢ်, က့ၤ, နီၤ. အဃိသတးန့ၣ် ပကသး ပကထီၣ်က့ၤလီၤနီၤ, ကစးထီၣ်ထီၣ်က့ၤအီၤ ပှၤလၢလီၤမ့ၢ်ဘၣ်အိၣ်လံနီၤ ဒၣ်ချဲး, အိၣ်ဒၣ်ချဲးမူန့ၣ် ပတခါ, ခံခါ, ပှၤမ့ၢ်ဘၣ်, ပှၤလၢလီၤဘၣ်ဘၣ်, ဒီးနီၤ, ဆဲးဖိ, ဘၣ်လံအဃိသတးဒီး ပကဝ့ၤဃ့ကဒါက့ၤအဝဲအိၣ်, ခဲအံၤကျၢ ဝံၤလံ, ထီၣ်ဝံၤလံလံ. အဃိသတးန့ၣ် ပကပာ်ဘၣ်က့ၤလၢအလီၢ် မုၢ်လီၢ်ဆဲး, ဃုာ်တဘၣ်, မုၢ်ဘၣ်ပကဖျီၣ်တဖၣ်အိၣ်, ဘၣ်ဆၣ်, ဘၣ်ဆၣ်, ကဲဘၣ်လၢလီၢ်လံ, မ့ၢ်ကသံအီၤပလိတဘိလဲၤထီၣ်ကလံၤ, ထီၣ်တန့ၢ်ဘၣ် ကတၢၢ်ဝဲနီၤ, ထီၣ်ဘၣ်ကစဲးဖိ မ့ၢ်ဝံၤန့ၣ် ပဘၣ်ထီၣ်က့ၤဝဲဒၣ် power, power လီၤန့ၣ် ပကဆၢဝါလီၤ. ပကွၢ်ဆၢဝါမ့ၢ်ကနၣ်တမၤတမၤ, ကဲပထီၣ်က့ၤအကျိၤသီဝံၤလံ, ဆဲးဆီတကဲးအိၣ်, ကဲပကွၢ်ဆၢဝါ power on, ကဲ power on, ပထီၣ်လီၤ power ဝံၤလံနီၤ, ကဲပကဆၢဝါလီၤ. အၢနၤ, အန့ၣ်လံမ့ၢ်န့ၣ်, ကဲပကကွၢ်ဆၢဝဲန့ၣ်, နလံကွၢ်အူတရံးလၢမ့ၢ်ပကွၢ်လီၤမုၢ်ကဲ, အန့ၣ်လံနၤ, ပှၤ ကဲပခဲဆၢဝဲတုၤ, ပကပ့ၤသံ, ပ့ၤသံလံနီၤ, ပ့ၤသံမ့ၢ်အိၣ်, လၢတၢ်တခါအံၤအဃိသတးဒီး ပတၢ်ဝံၢ်သူတဖျၢၣ်အံၤန့ၣ် အဂ့ၤလီၤ အသီလီၤအဃိသတးန့ၣ် ပမ့ၢ်လဲၤတၢၤကွံာ် ပမ့ၢ်ပှ့ၤဘၣ်လၢ အဝဲအသီတဖျၢၣ်န့ၣ် အပှ့ၤဒ်ကလၢၤဖးအါလီၤ ပှ့ၤဒိးကလံၤဒိလီၤ. အဝဲပှ့ၤတမ့ၢ်တဘၣ်ခံဘၣ်အဃိသတးန့ၣ်, အဃိသတးန့ၣ် ပမ့ၢ်နၢ်ပၢၢ် ပမ့ၢ်မၤကွၢ်န့ၣ် အိၣ်ဒီးတၢ်ဝံတစဲးဖိလီၤ. အဝဲန့ၣ်ပှ့ၤဘၣ်ထဲ ဟ့ၣ်ဘၣ်ပှ့ၤ 27 ဘး လၢ online န့ၣ် အဃိသတးန့ၣ် ခဲအံၤမၤတၢ်မၤလံ သူကဒါက့ၤသ့လံ. အဃိသတးန့ၣ် ဒီပုၢ်ဝဲၢ်သ့ၣ်တဖၣ်နီၤ, သုတၢ်မၤဃ့ဒီးဆ့ကူဆ့ကၤမ့ၢ်ဟးဂီၤန့ၣ် အဝဲတဘျီတခီၣ်န့ၣ် ကမၣ်အိၣ်ဒၣ်ထဲအံၤလီၤမး. အတၢ်ကမၣ်အိၣ်ဒၣ်ထဲအံၤအဃိသတးန့ၣ် ပမ့ၢ်တုၤကွံာ်တဖျၢၣ်လီၤမ့ၢ်လၢပှ့ၤအသီလီၤ, မၤလၢာ်ကလီက့လီၤ. ဂ့ၤဂ့ၤလီၤသီသီလၢကဆှဲကဆှီလီၤအဃိသတးန့ၣ်, အဃိသတးန့ၣ် အဝဲအံၤန့ၣ်အိၣ်ဒၣ်လၢ ပဃုသ့ၣ်ညါ ပဃုမၤကွၢ်ဒီးပသ့ၣ်ညါဘၣ်ဝဲအစၢသ့ၣ်တဖၣ်လၢတၢ်လၢာ်ဘူၣ်လၢာ်စ့ၤလၢကစှၤလီၤဝဲအဂီၢ်ဒီး မ့ၢ်ကဲတၢ်မၤစၢၤလၢသုဂီၢ်ဒီး subscribe ဒီးအဝဲ thumbs up တၢ်ဘျုးကိးဂၤဒဲးလီၤ. Bye.